လၢကိးဂၤဒဲး, ဆိစံးဘျုးဘၣ်ကစၢ်ယွၤအဘျုးအဖှိၣ်လၢဟ့ၣ်အတၢ်ခွဲးတၢ်ယာ်လၢမုၢ်တဂီၤအံၤ, အဃိပစံးဘျုးဘၣ်ဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်သရၣ်ဒိၣ်လၢဟ့ၣ်အတၢ်ခွဲးတၢ်ယာ် ဒ်အမ့ၢ်ဝဲၤကျိၤလၢသးစၢ်မုၢ်နံၤအသိး ဟ့ၣ်အတၢ်ခွဲးတၢ်ယာ်လၢယကဘၣ်အုၣ်ယသးဒီး တၢ်ကစၢ်ယွၤမၤဂ့ၤယၤသ့ၣ်တဖၣ် ယကဘၣ်ဂ့ၤထီၣ်ဒွးထီၣ်အဃိ ပစံးဘျုးကစၢ်သရၣ်ဒိၣ်အဘျုးအဖှိၣ်ဒိၣ်မးန့ၣ်လီၤ. ဒ်သိး ဘၣ်တဲယတၢ်လဲၤခီဖျိတၢ်အိၣ်သးန့ၣ် အဆိယမူတဲလၢယနီၢ်ဆံးအကတီၢ်န့ၣ် ယၤန့ၣ် ဘၣ်ဆိၣ်ဂ့ၤတမျိုး ဒ်သိး ဘၣ်ဆိၣ်ဂ့ၤတဒ်သိးလၢပှၤအဂၤဘၣ်. မ့ၢ်တၢ်လဲၤဆိ ယအိၣ်ဖျဲၣ်ထီၣ်လၢယမိၢ်ဟူဖၢန့ၣ် ယဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်န့ၣ် တနွံန့ၣ် ယအိၣ်မုာ်ဘၣ်လီၤခါန့ၣ်လီၤ တသီခံသီဖိလၢအဟူဘၣ် နံၣ်သီလၢအဂၤသ့ၣ်တဖၣ်န့ၣ် တၢ်ဆူးတၢ်ဆါဟဲပၢၢ်ထီၣ် မ့ၢ်တၢ် ဒ်သိးတၢ်အံၤတၢ်သးအံၤမ့ၢ်ဂ့ၤ တၢ်ဘၣ်တမုာ်သ့ၣ်တဖၣ်ဟဲထီၣ်တခါဝံၤတခါတခါဝံၤတခါ, တနွံမး တသီခံသီဖိလီၤ ယအိၣ်ဆိးန့ၣ်, ဘၣ်တနံၤလဲၤ တၢ်တနံၤန့ၣ်တနွံတလါတလါဝံၤဘၣ်န့ၣ် ဘၣ်လၢ ယအိၣ် 6 လါကတီၢ်ဘၣ်, ဘၣ်တနံၤန့ၣ် တၢ်မၤအသးလီၤဆီတခါ လၢယဂီၢ်ဘၣ်နီၤ, ဒ်မ့ၢ်ဒ်လဲၣ်ဆိုတော့ ယဲန့ၣ် လၢမုၢ်ခံအကတီၢ်ဘၣ်န့ၣ် လၢမုၢ်ခံအကတီၢ် တၢ်မၤအသးလၢ ယၤန့ၣ်မ့ၣ်အူအီၣ်ဘၣ်ယၤ, မ့ၣ်အူအီၣ်ဘၣ်ယၤန့ၣ် ဖဲန့ၣ်အဆီကတီၢ်န့ၣ် ယအိၣ် ယမံဘၣ်သး ယမံဘၣ်သးဒီးယမိၢ်, ယမံဘၣ်သးဒီးယမိၢ်ဖဲန့ၣ် အဝဲယမိၢ်န့ၣ် ဖဲန့ၣ်အဆီကတီၢ်န့ၣ် ယဝဲၢ်ခွါနာ်က့အိၣ်, ယဝဲၢ်ခွါနာ်က့အိၣ် ဘၣ်ဆၣ်က့ အဝဲန့ၣ် မုၢ်ခံအကတီၢ်စိၤ အဝဲန့ၣ် မ့ၣ်အူနာ်က့တဟဲဘၣ်ကွၢ်, မ့ၣ်အူတဟဲဘၣ်, ဘၣ်ဆၣ်နာ်က့ အဝဲထိၣ်ဒီးပနၢ်တၢၢ်ဒီးဟဲလၢ ဟဲက့ၤဝဲနုာ်လၢအခန်းပူၤ အဝဲနာ်က့ ကဲဒိၣ်မံအသိး ဟဲက့ၤစိာ်ပနၢ်တၢၢ်လၢအခန်းပူၤဘၣ်, ပာ်ဒီးပနၢ်တၢၢ်လၢပ့ၤပီၤအကပၤ, ပာ်ပနၢ်တၢၢ်လၢပ့ၤပီၤအကပၤဝဲ, ဖဲန့ၣ်အီၤန့ၣ် ကလံၤအီၤန့ၣ် ဟဲအူထီၣ်အသးတစဲးဖိ, ဟဲအူထီၣ်အသးကသွံဒံဖိဝံၤဘၣ်, မ့ၣ်အူအီၤန့ၣ် ပနၢ်တၢၢ်မ့ၣ်အူအီၤန့ၣ် လဲၤဘၣ်ဝဲဒၣ် ပ့ၤပီၤအစးဝဲနီၤ, ပ့ၤပီၤအစးဝဲန့ၣ် မ့ၣ်အူန့ၣ်စးထီၣ်ကဲထီၣ်အသးဖဲန့ၣ်, မ့ၣ်အူစးထီၣ်ကဲထီၣ်အသး ဖဲန့ၣ်ဝံၤတဆီဘၣ်တဆီဝံၤဘၣ်န့ၣ် ယမိၢ်အီၤန့ၣ် ဖုသ့ၣ်နီၣ်ထီၣ်ဘၣ်သး, ဖုသ့ၣ်နီၣ်ထီၣ်ဘၣ်သးဝံၤ ကွၢ်လီၤဒၣ်လၢအကပၤဝံၤ ထံၣ်ဘၣ်ဝဲဒၣ်လၢမ့ၣ်အူအီၣ်တၢ်, မ့ၣ်အူအီၣ်တၢ်ဝံၤ အဝဲန့ၣ်အသးပတုာ်, အသးပတုာ်လၢ အသးပ့ၤနီၣ်ယၤဘၣ်နီၤ, အသးပ့ၤနီၣ်ယၤလၢအတထုးထီၣ်ယၤလၢစိဘၣ်. ဝံၤအထုးထီၣ်ဝဲဒၣ်တၢ်အဂၤလၢမ့ၣ်အူအီၣ်သ့ၣ်တဖၣ်, ဝံၤပာ်လီၤတဲာ်လၢဟံၣ်ဖီလာ်ဘၣ်နီၤ, ပာ် မ့ၢ်လဲၣ် မ့ၢ်ဒီး မ့ၣ်အူသုတအီၣ်တၢ်အါအါဂီၢ်ဂီၢ်ကွၢ်, မ့ၣ်အူသုတအီၣ်တၢ်အါအါဂီၢ် အဝဲန့ၣ် မ့ၣ်အူအီၣ်တၢ်လၢအစိသ့ၣ်တဖၣ်န့ၣ် ဟးမၤပှဲၤဝဲခဲလၢာ်. အဝဲန့ၣ်အသးပ့ၤနီၣ်ယၤ ဖဲန့ၣ်အခါန့ၣ် မ့ၣ်အူအီၣ်န့ၣ်အီၣ်ဘၣ်ယၤဝံၤ မ့ၣ်အူပ့ၤပီၤအစးန့ၣ်လီၤဘၣ်လၢယလိၤ, ပ့ၤပီၤအစးန့ၣ်လီၤဘၣ်လၢယလိၤဘၣ်, ဖဲန့ၣ်ယမုၢ်ဂၤန့ၣ် ယမုၢ်ဂၤလၢ ညါမးအခါန့ၣ်ဘၣ်, ညါမးအခါန့ၣ် ဟဲဟံးထီၣ်ယၤ, ဟဲဟံးထီၣ်ယၤအချ့, ဟဲဟံးထီၣ်ယၤအချ့ဘၣ်, ဖဲန့ၣ်န့ၣ် ယအိၣ်ဒၣ်လီၤ 6 လါစိၤ, ယတသ့ၣ်ညါအံၤတၢ်မနုၤမးဒံးဘၣ်, တၢ်မနုၤမးဒံးဘၣ်, ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်န့ၣ် ယနီၢ်ကစၢ်န့ၣ် မ့ၣ်အူအီၣ်ယၤလၢယဆူတပၤဝံၤဘၣ်န့ၣ် ယခိၣ်ဘၣ်နီၤ, ခိၣ်ဖဲန့ၣ် ဝံၤဘၣ်န့ၣ် ဘၣ်ဆၣ်သနာ်က့ ယွၤအဘျုးအဖှိၣ်အဃိလီၤ ယတဘၣ်ထုးထူတၢ်နီတမံၤဘၣ်, ဘၣ်ဆၣ်က့ မ့ၣ်အူအီၣ်ယၤဘၣ်ဆၣ်က့ ယလဲၤတူၢ်ဘၣ်လၢတၢ်ဆါဟံၣ်ဂ့ၤဘၣ်ဘၣ်, ဝံၤဘၣ်န့ၣ် ယပျၢ်ဘၣ်သးဂ့ၤဘၣ်ဘၣ်ဝဲနီၤ, ပျၢ်ဘၣ်သးဂ့ၤဘၣ်ဘၣ်, န့ၣ်သိးလၢဖဲန့ၣ်အကတီၢ်န့ၣ် ယလဲၤအိၣ်လၢတၢ်ဆါဟံၣ်အကတီၢ်န့ၣ် လၢယအိၣ်ဖျဲၣ်ထီၣ်လၢယသဝီဝဲနီၤ, ယအိၣ်ဖျဲၣ်လၢသဝီန့ၣ် ယအိၣ်ဖျဲၣ်ထီၣ်လၢယပၢ်အသဝီ, ဖဲန့ၣ်န့ၣ် ယအိၣ်ဖျဲၣ်ထီၣ်ဖဲန့ၣ်လၢတၢ်ကပိာ်ကပၤဖဲန့ၣ်ဝးဝးန့ၣ် မ့ၣ်အူအီၣ်တၢ်စ့ၢ်ကီးလီၤ. ဖဲန့ၣ်မ့ၣ်အူအီၣ်တၢ်စ့ၢ်ကီး မ့ၣ်အူအီၣ်တၢ်ဘၣ်ဆၣ်သနာ်က့ ဖဲန့ၣ်န့ၣ် မ့ၣ်အူအီၣ်တၢ်န့ၣ် ပှၤဖိသၣ်ယဲနာ်က့ ပှၤဖိသၣ်ယဲနာ်က့ပာ်ဝဲနီၤ, ဖဲန့ၣ် မ့ၣ်အူအီၣ်တၢ်အကျါန့ၣ် ပှၤဖိသၣ်ယဲပာ် လၢသဝီကပိာ်ကပၤဝဲနီၤ, ယအိၣ်ဖျဲၣ်ထီၣ်သဝီကပိာ်ကပၤန့ၣ် မ့ၣ်အူအီၣ်တၢ်ဝံၤန့ၣ် ပှၤဖိသၣ်ယဲသံဘၣ်အသးအိၣ်ဖဲန့ၣ် တဘျုးဂၤညါ, ဘၣ်ဆၣ်သနာ်က့ယဲန့ၣ် မ့ၣ်အူအီၣ်ယၤဘၣ်ဆၣ်သနာ်က့ယတသံဘၣ်ဝဲနီၤ, ယတသံဘၣ် ဝံၤဘၣ် ယပျၢ်ဘၣ်သးဂ့ၤဘၣ်ဘၣ်ဝဲနီၤ, ဂ့ၤဘၣ်ဘၣ် တဆီဘၣ်တဆီ ကစၢ်ယွၤပာ်မူယၤဘၣ်နီၤ, ကစၢ်ပာ်မူယၤဝံၤဘၣ်န့ၣ် ယဟဲဒိၣ်ထီၣ်တဆီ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 ကတီၢ်န့ၣ်, ဖဲန့ၣ်အကတီၢ်န့ၣ် ပှၤတဲဝဲဒၣ်လၢ ခါန့ၣ်ဘၣ်နီၤ, လၢယနီၢ်ဆံးလံၤလံၤန့ၣ် ယမိၢ်ပၢ်သ့ၣ်တဖၣ်န့ၣ် အဲၣ်ဒိး ဖဲန့ၣ်န့ၣ် ဝဲတဲဝဲစဲဝဲခိၣ်သူအတူၢ်ဂၤဒ်မ့ၢ် သယါအိၣ်အိၣ်ဘၣ်နီၤ, ဝဲန့ၣ်မိၢ်ပၢ်န့ၣ် တဲလၢသုကွၢ်ဝဲဘၣ်နီၤ, ဒ်သိး သုတကဲထီၣ်က့ၤဂီၤ ဒ်သိးလီၤခါန့ၣ်ဘၣ် normal ဘၣ်နီၤ, ပုံစံဒ်န့ၣ်အဂီၢ် အဝဲသ့ၣ်ဆဲးလၢသုကွၢ်ဝဲဒၣ်ဒ် လၢသုကွၢ်ဝဲဒၣ် တူၢ်ဝဲတဲဒၣ်ဘၣ်နီၤ, အဃိသတးန့ၣ် အခါန့ၣ် အညၣ်စၢ်အံၤမး အညၣ်စၢ်အံၤ တဘၣ်မၤတဂ့ၤ သမူမၤန့ၣ် အခိၣ်နူာ်ဆၢကဘၣ်တၢ်တခါခါဝဲနီၤ. ဘၣ်ဆၣ်သနာ်က့ ယမ့ၢ်သ့ၣ်ညါက့ အဝဲသ့ၣ်ဆၢက့ တမၤလၢၤဘၣ် တမၤလၢၤဘၣ် ပာ်ဒ်နီၤ. ဒ်ဘၣ်သးဝဲတဆီဘၣ်တဆီ တဆီဘၣ်တဆီဝဲန့ၣ် မုၢ်ဂၤဆၢ ယမုၢ်ဂၤဆၢလၢ ယမုၢ်ဂၤဆၢတဲပျးယၤဘၣ်နီၤ တဲပျး လၢဝ့ၢ်တကူၣ်န့ၣ် ကလီၤဝါတယၢဟဲ ကိရံယါ ကိရံယါတယၢဟဲကွၢ်ဝဲဒၣ်ဝဲနီၤ ပှၤဘၣ်ဒ်န့ၣ် သးညိသ့ၣ်တဖၣ် ဝဲန့ၣ် အဝဲသ့ၣ်ဘၣ်ဟဲကူစါဝဲဒၣ် အူဘၣ် ယမုၢ်ဂၤက့ လဲၤဆှၢယၤ ဆှၢလၢဝ့ၢ်တကူၣ် ဝ့ၢ်တကူၣ်ဝံၤ တတီဘၣ်တတီ အဝဲသ့ၣ်ဆၢက့ မၤယၤ မၤစ့စ့ကွၢ်ယၤမး တခါတခါတခါခါ ဝဲလဲၤဘၣ်တၢ်ဂ့ၤဝီဘၣ်လီၤဘၣ်ဒါလီၤ. ဖဲန့ၣ်န့ၣ် ဖဲန့ၣ်အကတီၢ်န့ၣ် ယဲန့ၣ်ယထီၣ်ကၠိလံကီး ယထီၣ်ကၠိလံ ယဘၣ်ပျဲဃာ်ဒီးကၠိ ယဘၣ်ပျဲဃာ်ဒီးကၠိဝံၤဘီန့ၣ် ယလဲၤအိၣ်ဘၣ်ဝဲဒၣ်လၢယမုၢ်ဂၤအဟံၣ်လီၤ. ယမုၢ်ဂၤနာ်က့ အဝဲနာ်က့ အဲၣ်ယၤဝဲလီၤ အဲၣ်ယၤလီၤ အဲၣ်ယၤ ဝဲ လိၣ်ဘၣ်နီၤ တၢ်အဂၤတဆၢ တၢ်မနုၤမးလၢတလိၣ်ဘၣ်ကွၢ် တၢ်မနုၤမးလၢတလိၣ်ဘၣ်ဝဲန့ၣ် အဖံတဂၤစ့ၢ်ကီးအိၣ်ဝဲဒၣ်လီၤ. အဖံလၢအကွၢ် အဖံနာ်က့အကွၢ်ယၤလီၤ. အကွၢ်ယၤဘၣ်ဆၣ် အဝဲကွၢ်ယၤတဆီဘၣ်တခါဘၣ်နီၤ ဒ်သိးလၢ အကူၣ်ဘၣ်နီၤ တနၢ်ပၠးအကူၣ်ဒ်သိးမ့ၢ် အဝဲကွၢ်ယၤ ကွၢ်ယၤဝံၤ တၢ်မနုၤတနုၤမုၢ်လိၣ်န့ၣ်ဆိုတော့ အဝဲတၢ်န့ၣ်ဘၣ် တဲ မၤန့ၢ်ယၤဘၣ်နီၤ မၤန့ၢ်ယၤဘၣ် တဲ ပှၤညီအဂၤတလိၣ်ဘၣ်. န့ၣ် အဝဲယလဲၤပျဲသးဝဲ ဝဲဆဲန့ၣ်ဆိၣ်ယိဘၣ်နီၤ ဆိၣ်ယိဖဲန့ၣ်န့ၣ် အဖံအီၤန့ၣ် တဲဒၣ်ဘၣ်နီၤ နတၢ်န့ၣ်ဆိၣ်ယိန့ၣ်ဘၣ်လံဒဲး နကဘၣ်ဘ့ၣ်လီၤလီၤဒဲး ဘၣ်ဆၣ်က့ ဝဲ တဲဖဲန့ၣ် နလဲၤစ့ၢ်တၢ်ဆံးတလိၣ်ဘၣ်ဒဲး ကမၤန့ၢ်နၤလီၤဒဲး မၤန့ၢ်နၤလီၤဖဲန့ၣ်န့ၣ် ယဲန့ၣ် ယဖိသၣ်ခါန့ၣ် ယတဂၤအံၤ သီပှၤညီအဂၤဧိၤ ပှၤညီအဂၤဧိၤဆိုတာ ပှၤညီအဂၤန့ၣ်မူ ခါန့ၣ်စိ အဝဲသ့ၣ်ဆၢန့ၣ် နည်းနည်းလေး အစၢ်ဘၣ်နီၤ က အသူ ဘၣ်တဲ အသုတအ့န့ၢ်သီယၤအီၤကွၢ်, ယဲန့ၣ် ယအ့န့ၢ်လၢ ယအ့န့ၢ်လၢ ယဖံအလိၤကွၢ်, ယဖံအလိၤ, ဝဲယတဲတၢ်တခါခါတခါခါ, ယတဲတၢ်အစိၤလီၤ, အစိၤဝဲ အဝဲက့တပာ်လၢအသးတနီတမံၤဘၣ်, ဘၣ်ဆၣ်က့စံးဘျုးဘၣ်အီၤဒိၣ်မးလီၤ. အဝဲက့မၤယၤအစၢ်ဘၣ်နီၤ, ကွၢ်န့ၢ်ယၤမၤထူရၤန့ၢ်ယၤတၢ်တခါခါဝံၤ, ဝံၤဘီ ဝံၤဘီန့ၣ် အတဲဒၣ်, ယမၤန့ၢ်နၤဝံၤလံ, နမ့ၢ်အဲၣ်ဒိးအီၣ်ဒၣ်တဲစီၤ, ယဲန့ၣ်သးခုထီၣ်ဝဲဖဲန့ၣ်တစဲးဝံၤဘီန့ၣ် ယဃ့အီၣ်တၢ်အီၣ်, ဃ့အီၣ်တၢ်အီၣ်နာ်က့ အဝဲဟ့ၣ်ဒီးယၤလီၤ. ဘၣ်ဆၣ်တနံၤဘၣ်တနံၤသီဘၣ်သီ, လဲၤခီဖျိဒ်န့ၣ်လီၤ. ဘၣ်ဆၣ်လၢ ယအိၣ်ဝဲဒၣ် ယသးအိၣ် 11 နံၣ်အခါ, ယသးအိၣ် 11 နံၣ်အခါန့ၣ် လၢယသးအိၣ် 11 နံၣ်အခါ, လၢအိၣ်ဘှံးနံၤဟါခီလီၤအကတီၢ်ဝဲနီၤ, အိၣ်ဘှံးနံၤဟါခီလီၤအကတီၢ်, ယဲန့ၣ်ဖဲန့ၣ်အခါန့ၣ် ယဂဲၤဒီးယဝဲၢ်, ယဂဲၤဒီးယဝဲၢ်ခွါ, ယဂဲၤဒီးယဝဲၢ်ခွါဖဲန့ၣ်န့ၣ်, တၢ်တပာ်သးအဖၢမုၢ်န့ၣ်, တၢ်တပာ်သးအဖၢမုၢ်န့ၣ်, ယခီၣ်တလံၤဘၣ်, ယခီၣ်တလံၤဘၣ်သး ပထူဘီဝဲ ပထူဘီဝဲ ပခီၣ်တလံၤဘၣ်သး, ခီၣ်တလံၤဘၣ်သး, ဆ့ၣ်နီၤဘၣ်လၢယခီၣ်ဒံးအဖီခိၣ်, ဆ့ၣ်နီၤဘၣ်လၢယခီၣ်ဒံးအဖီခိၣ်ဖဲန့ၣ်န့ၣ်, ယတပာ်သးအိၣ်, ဝဲယဂဲၤဆၢထၢၣ်ကွၢ်, ယဂဲၤဆၢထၢၣ် ခီၣ်ဒံးခါယဂဲၤဆၢထၢၣ်တန့ၢ်ဘၣ်လဲၣ်, ဝဲန့ၣ်, ဆၢထၢၣ်ကွၢ်တဘျီခံဘျီသၢဘျီတန့ၢ်, တန့ၢ်ဘၣ်, အိၣ်မူကိးဝဲတန့ၢ်ဘၣ်, လဲၤပျၢ်လၢ လဲၤပျၢ်စ့ကဲ လဲၤပျၢ်ကွၢ်လၢစ့ကဲ, စ့ကဲဝဲသးတဲ, တမ့ၢ်ဘၣ် နခီၣ်ဒံးကၤအံၤ, ဝံၤဘၣ်န့ၣ်ဘၣ်, ဘၣ်မၤဒ်လဲၣ်တသ့ၣ်ညါလၢၤ, သ့ၣ်ညါလၢယမိၢ်ဝဲန့ၣ် သးဒိၣ်သ့ၣ်ညါတၢ်, ယမိၢ်ဝဲသးဒိၣ်သ့ၣ်ညါတၢ်, တဲတခါခါအ့ၣ်စိၤလီၤ, ဝံၤ ဘၣ်ဆၣ်သနာ်က့ အဝဲနာ်က့လဲၤရှဲလၢအခါန့ၣ်လီၤဘၣ်လီၤ စ့ကဲလီၤဘၣ်နီၤ, အသးဒိၣ်ဘၣ်ဆၣ်သနာ်က့ အလဲၤရှဲလီၤ, ဖဲန့ၣ်န့ၣ် ယလဲၤပျၢ်ဟါခီလီၤစိၤဒီး, တၢ်ခံထီၣ်လၢစဲး ယလဲၤပျၢ်စ့ကဲဝဲတၢ်ခံထီၣ်, ဝဲဟဲက့ၤ, အဝဲမၤန့ၢ်ယၤသးန့ၣ် မၤန့ၢ်ယၤကသံၣ်, လၢဘၣ်သူဝဲဒၣ်သ့ၣ်တဖၣ်မၤမၤဝံၤလီၤ ဟါခီမုၢ်ခံဘီ, ပသးမံအကတီၢ်န့ၣ် ခီၣ်ဒံးခါန့ၣ် ဟဲအံၣ်ထူၣ်ဘၣ်သး ဟဲအံၣ်ထူၣ်, ယမံတန့ၢ်လၢၤ, ယမံတန့ၢ်လၢၤဘၣ်, တသီ, ခံသီယမံတန့ၢ်, ပသၢသီသီဝဲ, သးဒိၣ် ယသးဒိၣ်ထီၣ် ယသးဒိၣ်ထီၣ်တၢ်ဝံၤဘၣ်, ဘၣ်ယၤ, ကစၢ်ယွၤဧၢလီၤ ယခီၣ်ဒံးအံၤလီၤ အသုကဘျါက့ၤအချ့ဒီးအစိအဂီၢ်လီၤ မၤစၢၤဘၣ်ယၤန့ၣ်တက့ၢ်. ယတဲဒ်န့ၣ်, တဲဒ်န့ၣ်ဘၣ်ဆၣ်က့ တန့ၢ်ယံၤဘၣ်. မ့ၢ်တသ့ၣ်ညါန့ၣ် ကွၢ်ခီၣ်ဒံးအကၢ်န့ၣ် ဘၣ်အိၣ်ဒီလါန့ၣ် ယတသ့ၣ်ညါဘၣ်. ယသ့ၣ်ညါ ဆိကမိၣ်သးလီၤ ကတံာ်တာ်လီၤမး တနွံခံနွံလီၤမး ခံနွံလီၤ, ယတသ့ၣ်ညါ, ယဘါယွၤဘါယွၤဘၣ်ဆၣ်က့ တနွံခံနွံ သၢနွံ တၢ်မၤတထူၣ်, တၢ်မၤတထူၣ်ဘၣ် တၢ်ဘၣ်ဆၣ်က့ ယတဲဘၣ်ကစၢ်ယွၤလၢအသီဘၣ်နီၤ, ဘၣ်ဆၣ်က့ ယတဲဘၣ်အီၤမးဒ်ဘၣ်, ကစၢ်ယွၤလီၤ, ယဘၣ်တၢ်ထဲညါဘၣ်မူသး နတမၤဘျါယၤလဲၣ်ဘၣ်. ယဟ့ၣ်အီၤ အကြောင်းပြချက်အမျိုးမျိုးဘၣ်နီၤ, ယတဲအီၤတၢ်ကမူကမၣ်အမျိုးမျိုးဘၣ်, အိၣ်တလါ, တလါအတီၢ်ပူၤဝံၤဘၣ် ယခီၣ်ဒံးဟဲဘျါဒီး ဟဲဘျါဒီးဝံၤ ယဟးသ့ဒီး, ဟးသ့ဒီးဝံၤ ဖဲန့ၣ်အကတီၢ်နာ်က့ သရၣ်နာ်က့တဲယၤ, သရၣ်လၢကူစါနာ်က့တဲယၤဖး, တဲအီၤဖးနးညါ, အဝဲတဲယၤဒ် ဟးကွၢ်ဒ် နခိၣ်ဒ်နအိၣ်ဘၣ်လၢ ခါန့ၣ်ဘၣ်လီၤ ကတဲာ်ဖီခိၣ်န့ၣ် အိၣ်လၢဒီလါညါစိၤလံ နဘၣ်ဟးကွၢ် နဘၣ်ဟးကွၢ် စးက့ၤန့ၣ်တၢ်ကစၢ်လီၤ တၢ်ကစၢ်လီၤ ဘၣ်ဆၣ်က့ၤနဘၣ် ဂုာ်ကျဲးစၢးဟးလီၤဘၣ်နီၤ. ဂုာ်ကျဲးစၢးဟးလီၤစီၤ ယဲန့ၣ် ဖဲန့ၣ်အကတီၢ်န့ၣ် နခါန့ၣ်နီၢ်စံၣ်စီၤ တၢ်ဆါပသ့ၣ်ညါယၤဖးဒိၣ်ဒိၣ်ဒီး ဂၤတၢ်ဆါဖးဒိၣ်ညါဘၣ်နီၤ. န့ၣ်အသိး စ့ၢ်ကီး ယဲက့ၤ တၢ်တဲယၤဟးဟး ဝဲန့ၣ် နမ့ၢ်ဟးမးလၢနဟးကသ့လီၤမ့ၢ်နီၤ, နမ့ၢ်တူၢ်ဆါနသးမးလၢနဟးကသ့လီၤန့ၣ် ဝဲ ယကနၣ်တဆဲဆဲ ယတကနၣ်တဆဲဆဲဝဲ ယမၤသးအသးမ့ၢ်နီၤ, ယဟး တဘျီခီယဟးလၢဟံၣ်လီၤ, ယဟးတဘျီဘျီ ယတဟးတဘျီဘျီကွၢ် မၤသးဒ်န့ၣ် ပသးက့ၤ တၢ်ဟဲလၢာ်လီၤဘၣ်ဆဲဆဲဝဲနီၤ, တၢ်နာ်က့တဲယၤ တၢ်တဲယၤဝဲနီၤ နမ့ၢ်ဟးန့ၣ် တၢ်က့ၤဘျါထီၣ်လံ ဘၣ်ဆၣ်က့ၤတဟးအိၣ် ယတဟးအိၣ် ဒ်န့ၣ်အသိးစ့ၢ်ကီး ဘၣ်တၢ်က့ၤဆဲယၤ က့ၤဆဲယၤအသီတနွံဝဲ အတဲဒၣ် နတဟးဒံး နတဟးန့ၣ်တပိာ်မးဒံးဘၣ်ဘၣ်နီၤ, နမ့ၢ်ဟးဂုာ်ကျဲးစၢးဟးန့ၣ် တၢ်တနွံလီၤန့ၣ် တၢ်ဟးသ့လံဒီး ပှၤယဲဟးပိာ်မးဝဲ တၢ်က့ၤမၤန့ၢ် တၢ်က့ၤမၤန့ၢ်အသီဘျီဘၣ်နီၤ, အသီဘျီ အ့ၣ်ဝံၤဘီဖဲန့ၣ်အခါ စးဒိၣ်န့ၢ်အလီၢ်ဒီး စးဒိၣ်န့ၢ်အလီၢ် အ့ၣ် ယတဲတၢ် ယစိာ်သ့ၣ်တၢ် ယစိာ်သ့ၣ်တၢ်တမံၤတမံၤ အ့ၣ်ဝံၤ ယမိၢ်တဲ ယမိၢ်တဲ အ့ၣ် ယနၤဂၤမ့ၢ် ဒ်လဲၣ်စါလဲၣ် နတဂၤနပူၤနဝဲၢ်အဂၤဧၢ အ့ၣ် နမၤကိၢ်သ့ၣ်ယမဲာ်သးလီၤ. ဖဲန့ၣ်အခါယၤက့ၤ ယသ့ၣ်ညါတနီၤမံၤ ယသ့ၣ်ညါတနီၤမံၤစ့ၢ်ကီး ဖဲယသးလီၤကွၢ် ဖဲသးနာ်က့ၤတဲယၤ နတအဲၣ်ဒိးထူဘီ အ့ၣ် တအဲၣ်ဒိးထူဘီဘၣ်, နတအဲၣ်ဒိးဟး အ့ၣ် တအဲၣ်ဒိးဟးဧၢ ယပာ် ယပာ်က့ၤသးဘၣ်နီၤ, ယပာ်က့ၤသးဒ်န့ၣ် တဆီဘၣ်တဆီ တဆီဘၣ်တဆီ ဝံၤဘၣ်န့ၣ် လၢ ယဟးထီၣ်သ့ ယဟးထီၣ်သ့အဆၢကတီၢ်ဘၣ် အိၣ်စးဘၣ်နီၤ, သရၣ် ယမိၢ်ပၢ်န့ၣ် ကိးယၤ ကိးန့ၢ်ယၤသရၣ် သရၣ်ဝဲ အိၣ်စးဘၣ်နီၤ ဘါန့ၢ်ယၤယွၤ ဘါန့ၢ်ယၤယွၤ တနံၤဖိလီၤ ဒ်န့ၣ်သိး သုတကဲထီၣ်ဒ်သိးလၢမဲာ်ညါခီဒ်န့ၣ် ဒုးတမုာ်တဂ့ၤအဂီၢ်ဘၣ်နီၤ, ဘၣ်ကိးန့ၢ်ယၤသရၣ်ဆၢဝံၤဘၣ်န့ၣ် ဘါန့ၢ်ယၤယွၤ, ဘၣ်ဖဲန့ၣ်အဆၢကတီၢ်န့ၣ် စးဝံၤဒီး ယတၢ်ဒ်န့ၣ် စးမ့ၢ်ဒုးတမုာ်ဆၢဒုးတဟဲအိၣ်ထီၣ်လၢ ယလိၤလၢၤဘၣ်ဘၣ်နီၤ, ဘၣ်ဆၣ်က့ စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢယမ့ၣ်အူအီၣ်ယၤအဆၢကတီၢ်ဘၣ်ဆၣ်သနာ်က့ဒီး အတခါန့ၣ်ဘၣ်နီၤ အတဟ့ၣ်လီၤယၤလၢ တၢ်သံအပူၤဘၣ်, ဘၣ်ဆၣ်က့ အဒုးမူထီၣ်ယၤ အဒုး မူထီၣ်ယၤဒ်သိး ယကအိၣ်မူဒီး မၤဘၣ်ယွၤအတၢ်ဖံးတၢ်မၤလၢတၢ်သ့တၢ်လၢ်လၢအအိၣ်ဒီးယၤဘၣ်နီၤ, ဖဲန့ၣ်န့ၣ်ဝံၤဘၣ်န့ၣ် ယခီၣ်ဒ့ကၢ်ဘၣ်ဆၣ်သနာ်က့ ယတဲဘၣ်ကစၢ်ယွၤ ဒ်အံၤဒ်န့ၣ်ဘၣ်ဆၣ်သနာ်က့ဒီးကစၢ်ယွၤ တဒုး ခါန့ၣ်ဘၣ် တဒုး အိၣ်တဒုးမ့ၢ်ယအိၣ်လၢကတဲာ်ဖီခိၣ်အနံၣ်အါလၢအါဘၣ်ဘၣ်နီၤ, ဘၣ်ဆၣ်က့ အဝဲစ့ၢ်ကီး ကစၢ်ယွၤ အဝဲဒုးမ့ၢ်ယၤလၢ မၤသ့သ့ဘၣ်နီၤ, ဒုးမ့ၢ်ယၤကမၤအတၢ်မၤဘၣ်နီၤ, ဒ်န့ၣ်အသိး ဖဲန့ၣ်အဆၢကတီၢ်န့ၣ် ယန့ၣ်လၢယနီၢ်ဆံးအကတီၢ်န့ၣ် ယန့ၣ်ဘၣ်ထီၣ်ကၠိန့ၣ်တၢ်ကၢၣ်မးတၢ်ကၢၣ်အသးလီၤ. တၢ်ကၢၣ်မးတၢ်ကၢၣ်အသးစ့ၢ်ကီး လၢမုၢ်ကၠိယဘၣ်ဟဲထီၣ် ဘၣ်ဆၣ်ဒီး ယတဟဲထီၣ်ဘၣ်ဘၣ်, ယတအဲၣ်ဒိးဟဲထီၣ်ဘၣ်, ဘၣ်ဆၣ်က့ ယမိၢ်န့ၣ်ဆီယၤဆီယၤတခါတန့ၢ်ခံခါတန့ၢ်ဘၣ်, တခါတန့ၢ်ခံခါတန့ၢ်ဘၣ် အဝဲဆီယၤန့ၢ်လၢတၢ်မနုၤစ့ၢ်ကီး ဆီယၤန့ၢ်လၢကလၤသူ, ယန့ၣ်ယပျံၤနီၢ်ဆံးခါန့ၣ် ယပျံၤကလၤသူလီၤ, ပျံၤကလၤသူဘၣ်ဝီန့ၣ် ယမိၢ်န့ၣ် အသ့ၣ်ညါလၢယတထီၣ်ကၠိဘၣ်တထီၣ်ကၠိဘၣ်စ့ၢ်ကီး လဲၤကိးန့ၢ်ယၤ ယဖါတံၢ်တဂၤဝီ, ဖါတံၢ်တဂၤ တံၢ်တဂၤန့ၣ် အညၣ်န့ၣ်က့ၤသူအီၤလီၤ, ဒီးခးစၢ်က့ၤထီ, ဝီ အဝဲဟဲမၤသးဒ်သိးကလၤသူ style ဝီ, မၤသးကလၤသူ style ဝီ, ယန့ၣ်ယပျံၤယပျံၤဝီ, ယဟဲထီၣ်ဘၣ် ကၠိတနွံတနွံတလီၢ်လီၢ် ဝံၤဘၣ်ဆၣ်က့ ဝံၤဘၣ်သးဂ့ၤဘၣ်လီၤဝီနီၤ, စး ဒ်သိး မုၢ်ဘၣ်တဲလၢ ဖဲန့ၣ်အကတီၢ်နာ်က့ ယဲနာ်က့ ယမိၢ်တဲယၤမ့ၢ်နီၤ, ယမိၢ်တဲယၤ ဖိခွါဘါယွၤ, မုၢ်ခံန့ၣ်ဘါယွၤ, မုၢ်ဂၢ်ဆၢထၢၣ်န့ၣ်ဘါယွၤမ့ၢ်နီၤ, ယပာ်က့ၤသး, ပာ်က့ၤသး ယတဘါယွၤ, ယတဘါယွၤဝီ, ယမိၢ်တဲယၤ, နတပျံၤကစၢ်ယွၤဧါ, ယတပျံၤဘၣ်, နတပျံၤခါန့ၣ်, ခါန့ၣ် ကစၢ်ယွၤန့ၣ် နမ့ၢ်တဘါယွၤန့ၣ် ခါန့ၣ်ကမၤနတပျံၤဧါ, နတပျံၤဘၣ်, ယတဲတပျံၤဘၣ်နီတခါ, ဝီန့ၣ်ယမိၢ်အ့ၣ် သးကိၢ်တၢ်လၢယဂီၢ်ဘၣ်, ဘါထုကဖၣ်န့ၢ်ယၤတၢ်လၢယဂီၢ်ဘၣ်နီၤ, ဝဲမးယွၤ ဘၣ်သ့ၣ်သ့ၣ်ကိးညါအနံၣ်အလါညါလီၤ, ယဒ်တသ့ၣ်ညါဘၣ်ဆၣ်က့, မ့ၢ်ကသ့ၣ်ညါမး, ဘၣ်န့ၣ် တဆီဘၣ်တဆီတဆီဘၣ်ဆီ ဖဲတုၤလၢယအိၣ်ဖံအဆၢကတီၢ်လီၤနီၤ, ယဆၢထၢၣ်ဘၣ်လၢဖံအဆၢကတီၢ်စ့ၢ်ကီး မ့ၢ်ဒၣ်လၢ တၢ်ထုကဖၣ်ဒီး ကစၢ်ယွၤမၤဘျုးမၤဖှိၣ်ယၤအဃိန့ၣ်လီၤ. ဝံၤဘၣ်န့ၣ် လၢအသီတခါ လၢအသီတခါန့ၣ် မ့ၢ်ဝဲဒၣ်လၢတၢ်မၤလိအဆၢကတီၢ်ဘၣ်နီၤ, တၢ်မၤလိအဆၢကတီၢ် လၢယအိၣ်ဝဲဒၣ် ဖဲ COVID ဝံၤ တၢ်သဘံၣ်ဘုၣ်ဒီး တၢ်သဘံၣ်ဘုၣ်ဟဲကဲထီၣ်သးမ့ၢ်နီၤ, ကဲထီၣ်သး ပှၤန့ၣ် ဖဲန့ၣ်အခီန့ၣ် ပအါဝဲကၠိခံနံၣ်သၢနံၣ်အကတီၢ်မ့ၢ်နီၤ, ခံနံၣ်သၢနံၣ်အကတီၢ်ဒီး ယဲနာ်က့ ပဝဲနာ်က့ ပသးတဟဲဆူၣ်ထီၣ်လၢပကမၤလံာ်လၢၤဘၣ်, ပတမၤလံာ်လၢၤ, ဘၣ်ဆၣ်သနာ်က့ဒီး ယမိၢ်န့ၣ်ဘါထုကဖၣ်လၢပဂီၢ်မ့ၢ်နီၤ, ဖိခွါ ယၤန့ၣ်ဒီပုၢ်အိၣ်လွံၢ်ဂၤအိၣ်ထဲလၢပိာ်ခွါလီၤစီၤ, အမိၢ်န့ၣ်သးကွၢ်တၢ်လၢပဂီၢ်, သးကွၢ်တၢ်လၢပဂီၢ်ဝံၤ, ဘါထုကဖၣ်န့ၢ်ယွၤလီၤ, ဘါထုကဖၣ်န့ၢ်ပှၤလၢယွၤလီၤ, အးလီၤသးလၢကစၢ်ယွၤ တနံၤဘၣ်တနံၤ တသီဘၣ်သီ, ဝံၤန့ၣ် ဘၣ်တနံၤ, ဝံၤန့ၣ် ဒီပုၢ်ဝဲၢ်ဆၢ, ပမၤ ခါန့ၣ်ဘၣ်နီၤ ပမုၢ်ဂၤဆၢ တဲဘၣ်ပှၤဒီး ခါန့ၣ် သုထီၣ် သုကမၤလိတၢ်ဘၣ်နီၤ, သုကမၤလိတၢ်မူန့ၣ်ဘၣ် သးကဆှၢဘၣ်ဘၣ်နီၤ, သးဆှၢဘၣ်တဂၤ, ဒီးယဝဲၢ်န့ၣ် ယမုၢ်ဂၤဆၢအီၤတဂၤဘၣ်နီၤ, ဝံၤန့ၣ်ယၤန့ၣ် ယမုၢ်ဂၤဆၢယၤတဂၤ, ယပူၤခံဂၤက့ အိၣ်ထဲလီၤ, ပဝဲဆၢန့ၣ် ပှၤဆှၢပှၤကၠိန့ၣ် အိၣ်ထဲလၢပမုၢ်ဂၤဆၢလီၤ, ပကစၢ်ဒၣ်ဝဲပမၤတၢ်တန့ၢ်ဘၣ်နီၤ, ကၠိဆၢ ထီၣ်ဘၣ်ကစၢ်ဒၣ်ဝဲတန့ၢ်ဘၣ်, လၢမဲာ်ညါနံၣ်ဘၣ်, လၢမဲာ်ညါနံၣ်ခါဒုး အပၢ်အခါန့ၣ်ဘၣ်နီၤ, တၢ်ဖံးတၢ်မၤအိၣ်, တၢ်ဖံးတၢ်မၤအိၣ်စီၤ တၢ်တဖၣ်န့ၢ်ဘၣ်နီၤ, ဝဲနုာ်ဘၣ်, ဝဲနုာ်ဝဲဒၣ်, ဘၣ်ဆၣ်က့ လၢခဲအံၤအဆၢကတီၢ်ဘၣ် တၢ်ဖံးတၢ်မၤစ့ၢ်ကီးစှၤလီၤဝဲ, ဝံၤန့ၣ် ကျိၣ်စ့လၢအဝဲနုာ်သ့ၣ်တဖၣ်စ့ၢ်ကီးစှၤလီၤဝဲဒၣ်, စှၤဝဲဒၣ်စ့ၢ်ကီး ပဝဲဒီပုၢ်ဝဲၢ်အိၣ်လွံၢ်ဂၤဘၣ်နီၤ, လွံၢ်ဂၤစ့ၢ်ကီး ကၠိစ့ၢ်န့ၣ် န ယဝဲၢ်ခီန့ၣ် အခဲအံၤမ့ၢ် အလဲၤထီၣ်ဝဲဒၣ်လၢ မဲၣ်ရမိၢ်, မဲၣ်ရမိၢ်အူ, ယမၤဆှၢဖဲန့ၣ်, မၤဆှၢဖဲန့ၣ်တဂၤ ယဲန့ၣ် ယအိၣ်တ့ၢ်ဖဲဒီးယပူၤဆှၢ, ပဝဲနာ်က့အိၣ်ထဲလီၤ အခါန့ၣ်ဘၣ်လီၤ ကစၢ်ယွၤဘျုးဖှိၣ်အဃိလီၤ, ပအိၣ်ထဲလၢမုၢ်ဂၤသ့ၣ်တဖၣ်ဆှၢပှၤလီၤ, တနံၤဘၣ်တနံၤ ပလဲၤပထီၣ်ဘၣ်ဝဲဒၣ်ဂ့ၤဘၣ်ဘၣ်, ပလဲၤခီဖျိဘၣ်ဂ့ၤဘၣ်ဘၣ်အဃိ ပစံးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒံး ပထီၣ်ဘၣ်တနံၤဘၣ်တနံၤ, ဘၣ်ဆၣ်သနာ်က့ တၢ် ပဝဲန့ၣ်ပထီၣ်လၢတၢ်ချၢလီၤဘၣ်နီၤ, တၢ်ချၢစီၤ တၢ်တဲပှၤအမျိုးမျိုးဘၣ်နီၤ, တၢ်တဲပှၤအမျိုးမျိုးစီၤ သုတၢ်ချၢန့ၣ် တၢ်မနုၤမတၤဘၣ်နီၤ, တဲပှၤအမျိုးမျိုးလီၤ. ဘၣ်ဆၣ်သနာ်က့ ပတကိၢ်တနီတမံၤလၢ ပထီၣ်တၢ်ဘၣ်ဆၣ်သနာ်က့ ပကစၢ်ယွၤစံးဆှၢခီဖျိပှၤ, ဒီးပလဲၤထီၣ်ပထီၣ်ဘၣ်တနံၤဘၣ်တနံၤ ဂ့ၤဘၣ်ဘၣ်အဃိ ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မး. န့ၣ်အသိးတၢ်မၤတံာ်တာ်ပှၤစ့ၢ်ကီး အိၣ်စ့ၢ်ကီးဝဲဒၣ်, ဘၣ်ဆၣ်သနာ်က့တယံာ်ဘၣ်ဘၣ်နီၤ, တၢ်မၤစ့ၢ်ကီး မၤတဲဒ်သိးဒ်န့ၣ်အသိးဒီး အခါန့ၣ်ဘၣ်နီၤ ပပတုာ်ခါဒၣ် တသီခံသီဖိ တနွံဖိ န့ၣ်သးမျိုးဒုအိၣ် ဘၣ်ဆၣ်သနာ်က့ ပထီၣ်ဘၣ်ဝဲဒၣ် ဝံၤဝဲဒၣ်ဂ့ၤဘၣ်ဘၣ်တနံၤဘၣ်တနံၤ လၢယွၤအဘျုးအဖှိၣ်အဃိ ပစံးဘျုးဒိၣ်မးန့ၣ်လီၤ. ဒ်န့ၣ်အသိး သရၣ်မုၣ်သရၣ်သးမုၣ်သ့ၣ်တဖၣ်လၢ သိၣ်လိပှၤစ့ၢ်ကီး မ့ၢ်ဒၣ်ပှၤ လၢပှၤစူၢ်က့ၤနာ်က့ၤယွၤသ့ၣ်တဖၣ်လီၤ. အဝဲန့ၣ်တနီၤနီၤ သးမုၣ်ခံဂၤဒ်န့ၣ် တမ့ၢ်လၢပှၤစူၢ်က့ၤနာ်က့ၤတၢ်ဘၣ်ဘၣ်. ဘၣ်ဆၣ်သနာ်က့ အဝဲသ့ၣ်တဖၣ်နာ်က့ သိၣ်လိမၤလိပှၤ ဘၣ်ဆၣ်သနာ်က့ အဝဲသ့ၣ်တဖၣ်စ့ၢ်ကီး အိၣ်ဒီးလၢ အကစၢ် အဝဲသ့ၣ်တဖၣ်အကစၢ်စ့ၢ်ကီးအိၣ်ဝဲဒၣ်လီၤမး. န့ၣ်အသိးပဝဲစ့ၢ်ကီး ပမူ ပကစးထီၣ်တၢ်မၤလိဖဲန့ၣ်အကတီၢ်န့ၣ် သးမုၣ်ဝဲန့ၣ် တဲဘၣ်အီၤလီၤနီၤ. သုတစးထီၣ်အကတီၢ်န့ၣ် သုဘၣ်ဘါယွၤ, ဝံၤန့ၣ် သုမူဝံၤနာ်က့ သုဘၣ်ဘါယွၤဘၣ်နီၤ. စ့ၢ်ကီး ပမၤ မဲာ်ညါခါဒုပမၤဘၣ်နီၤ, ခဲဘၣ်ဆၣ် ခဲအံၤဒု ပသ့တမၤလၢၤ ဘၣ်ဆၣ်သနာ်က့ ကစၢ် ယွၤအတၢ်ဆိၣ်ဂ့ၤအသးဒီး တနံၤဘၣ်တနံၤဝံၤဝဲဒၣ်ဂ့ၤဘၣ်ဘၣ်, အဃိဒီး စံးဘျုးကစၢ်ဘျုးအဖှိၣ်ဒိၣ်မး ဒ်န့ၣ်အသိး မုၢ်ဂၤဖါတံၢ်သ့ၣ်တဖၣ်လၢ စိာ်ဆှၢ အဆှၢပှၤလၢကၠိသ့ၣ်တဖၣ်စ့ၢ်ကီး ပစံးဘျုးကိးဂၤဒဲး, ဒ်န့ၣ်အသိး တမူသကိးသ့ၣ်တဖၣ်လၢအဘၣ်ထွဲဒီးယၤဘၣ်နီၤ, စံးဘျုးအဝဲသ့ၣ်တဖၣ်ကိးဂၤဒဲး, တဂၤဒီးတဂၤ, ပဝဲသ့ၣ်တဖၣ်စ့ၢ်ကီး ပမၤလိတၢ်စ့ၢ်ကီး ပဘၣ်အိၣ်ဒီး ပအိၣ်ဒီးခါန့ၣ် တၢ်အဲၣ်တၢ်ကွံလီၤဘၣ်နီၤ, ပမၤဒ်သိးတၢ်ဒ်သိးသိးစ့ၢ်ကီး ပမၤတၢ်ဒ်သိးသိးလီၤစ့ၢ်ကီး ပတခါန့ၣ်ဘၣ်ဘၣ် တၢ်ကမူၤကမၣ်သ့ၣ်ဆၢဒုသ့တအိၣ်ဘၣ်, စ့ၢ်ကီးဒီး နစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. လီၢ်ခံ ယကပဲအံၤတၢ်ခါန့ၣ် တၢ်အုၣ်သးလၢလံာ်စီဆှံတတီၤ ဝဲလၢအမ့ၢ်ထါစံးထီၣ်ပတြၢၤ ယွၤ 1 အဆၢဖိ 1, ပှၤလၢအတလဲၤဘၣ်ဝဲလၢပှၤတရီလိာ်ဘၣ်ခိၣ်ဒီးဖီလာ်တၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒိးတၢ်လီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤအလီၢ်. ထါစံးထီၣ်ပတြၢၤ အဆၢ 1 တၢ်ဘျုးကိးဂၤဒဲးန့ၣ်လီၤ.